နၤလၢအဂ့ၤ, ယပှၤကလုာ်ကညီဖိလၢဟီၣ်ခိၣ်ချၢဒီတဘ့ၣ်ညါ, အဆိဆၢဂ့ၤဆၢဝါဘၣ်ယဲသုကိးဂၤလၢ မ်သုကဘၣ်အမုာ်ထီဘိန့ၣ်တက့ၢ်. တၢ်ကစီၣ်လၢသုကဒိကနၣ်အီၤခဲအံၤမ့ၢ်ဝဲ မုၢ်တြီၢ် news တၢ်ကစီၣ်န့ၣ်လီၤ. ဝံသးစူၤအိၣ်ခိးဒိကနၣ်သကိးကိးဂၤဒဲးန့ၣ်တက့ၢ်. ဒီပုၢ်ဝဲၢ်ပှၤဒိကနၣ်တၢ်ဖိကိးဂၤဒဲး, တနံၤညါအံၤ ပဝဲဒၣ်မုၢ်တြီၢ် news ပကပာ်ဖျါထီၣ်န့ၢ်သုတၢ်ကစီၣ်ဒ်ပဒိးန့ၢ်ဘၣ်အသိးန့ၣ်လီၤ. တၢ်ကစီၣ်လၢတနံၤညါအံၤမ့ၢ်ဝဲ သုးက့ယဲၢ်တၢ်ဒုးကစီၣ်ဒီးပယီၤသုးဆှၢအါထီၣ်တၢ်အီၣ်တၢ်အီ ခးလီၤကျိဒိၣ်လၢကမျၢၢ်အကျါ. ဖဲလါယူၤလံ 24 သီ 2021 နံၣ်န့ၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA သုးက့ယဲၢ်အစုဒုၣ်တီၤအဖီလာ်သုးရ့ၣ်တဖၣ် ဘၣ်သဂၢၢ်ခးလီၤအသးဒီးပယီၤသုးဖဲခဲပူၤကရူၢ် တၢ်ခဲတၢဟီၣ်ကဝီၤခံဘျီအဖီခိၣ် လီၢ်ကဝီၤတၢ်ကစီၣ်ပာ်ဖျါဒၣ်လၢပယီၤသုးတကပၤဘၣ်ဒိဝဲဒၣ်သၢဂၤန့ၣ်လီၤ. တနံၤဃီဖဲလါယူၤလံ 24 သီ 2021 နံၣ်န့ၣ် KNLA သုးက့ယဲၢ်အစုဒုၣ်တီၤအဖီလာ်သုးရ့ၣ်တဖၣ် ဘၣ်သဂၢၢ်ခးလီၤအသးဒီးပယီၤသုးမီၤစိရိၤဖဲဘုသိၣ်ကီၢ်ဆၣ်ဘုအဒၢကရူၢ်တဘျီဒီး တၢ်ကစီၣ်ပာ်ဖျါဝဲဒၣ်လၢ ပယီၤသုးမီၤစိရိၤတကပၤသံဝဲဒၣ်တဂၤအဂ့ၢ်န့ၣ်လီၤ. မၤကတၢၢ်ဖဲလါယူၤလံ 25 သီ 2021 နံၣ်န့ၣ် ဂီၤခီ 7 နၣ်ရံၣ် 30 ဆၢကတီၢ် KNLA ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်သုးက့ယဲၢ်အစုဒုၣ်တီၤဖီလာ် သုးရ့ၣ်တဖၣ်ဘၣ်သဂၢၢ်ခးလီၤအသး ဒီးပယီၤသုးမီၤစိရိၤဖဲဘုသိၣ်ကီၢ်ဆၣ်ပာ်ဟဲကရူၢ်တဘျီအဖီခိၣ် တၢ်ကစီၣ်ပာ်ဖျါဝဲလၢပယီၤသုးတကပၤ တၢ်သံဘၣ်ဒိတသ့ၣ်ညါအဂ့ၢ်န့ၣ်လီၤ. တနံၤဃီဖဲလါယူၤလံ 25 သီ 2021 နံၣ်န့ၣ် ပယီၤသုးတဖၣ်ဆှၢအါထီၣ်ဝဲဒၣ်တၢ်အီၣ်တၢ်အီတၢ်ပီးတၢ်လီအကလုာ်ကလုာ်တဖၣ် ဆူဖၣ်ပူၣ်ဟီၣ်ကဝီၤအပူၤတကပၤအဂ့ၢ်န့ၣ် လီၢ်ကဝီၤတၢ်ကစီၣ်စံးဝဲဒၣ်န့ၣ်လီၤ. ဒီးတနံၤဃီဖဲန့ၣ် လါယူၤလံ 25 သီ ပသ့ၣ်ညါဝဲလၢပယီၤသုးလၢ ဟဲထီၣ်ဝဲဒၣ်လၢဖးစီတကပၤ ဖီၣ်ဝဲဒၣ်ဒူဖိသဝီဖိဃုဂၤလၢတၢ်ကမၣ်တအိၣ်ဘၣ်အဂ့ၢ်န့ၣ် လီၢ်ကဝီၤတၢ်ကစီၣ်စံးဝဲဒၣ်န့ၣ်လီၤ. ခီဖျိလၢပယီၤသုးသ့ၣ်တဖၣ်ဆှၢအါထီၣ်တၢ်အီၣ်တၢ်အီတၢ်စုကဝဲၤတကးဒံးဘၣ်အမဲာ်ညါ ခးလီၤဝဲဒၣ်ကျိဒိၣ်ဆူကမျၢၢ်တၢ်ဖံးအီၣ်မၤအီအလီၢ်အဃိ ကဲထီၣ်ဝဲဒၣ်တၢ်ပျံၤတၢ်ဖုးလၢထံဖိကီၢ်ဖိကမျၢၢ်တဖၣ်အဂီၢ်အါထီၣ်ဝဲဒၣ်ကွ့ၢ်ကွ့ၢ်ဒီး ပယီၤသုးတဖၣ်အံၤအတၢ်ဟူးတၢ်ဂဲၤအံၤ တကတၢၢ်ဝဲဖဲအံၤဘၣ်အမဲာ်ညါ ကဆဲးမၤဝဲဒၣ်ဆူမဲာ်ညါကွ့ၢ်ကွ့ၢ်အဂ့ၢ်န့ၣ် ပသ့ၣ်ညါဆိပာ်ဒ်န့ၣ်လီၤ. တၢ်ကစီၣ်လၢပဒိးန့ၢ်ဘၣ်တနံၤညါမ့ၢ်ဒၣ်ပှဲၤအံၤလီၤ. တၢ်ဘျုးဒိၣ်မးလၢသုဒိကနၣ်ပတၢ်ကစီၣ်န့ၣ်လီၤ.